နၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ် ကိးဒံကိးဂၤ တနၤညါဟဲပၢၢ်ထီၣ် စဲးခံတစဲးဖိ နီၢ်ကီၢ်န့ၣ် အါတက့ၢ်လၢယကရၤလီၤတၢ်ကစီၣ်လၢဂီၤခီတပျၢ် ဘၣ်ဆၣ်နာ်က့ဒီးန့ၣ်ဒီး တနံၤညါယတပျံၤတပျၢ်ကီးလၢ 9 နၣ်ရံၣ်တခီ 9 နၣ်ရံၣ်တခီဘျဲၣ် တၢ်ကစီၣ်န့ၣ် ယဟံးန့ၢ်ဝဲဒၣ်လၢ Around the World ယိၤအ page လၢ Facebook ပူၤတခါ အဝဲကွဲးလီၤတၢ်ကစီၣ်တခါအံၤဖဲတၢ်တနံၤညါအံၤလီၤ. ဖဲ 9 7 2023 ကွဲးလီၤဝဲဒၣ်တၢ်ကစီၣ်ခိၣ်တီန့ၣ်လၢယိၤကျိာ်ထီတစဲးဖိ တဲဝဲ พันธมิตรหลายชาติของสหรัฐแสดงความไม่สบายใจต่อการตัดสินใจของวอชิงตันในการจัดหาระเบิดพวง cluster bomb ให้แก่ยูเครน แม้ประธานาธิบดีโจไบเดนกล่าวอ้างว่ามีความจำเป็น เนื่องจากเคียฟกำลังขาดแคลนกระสุน တဲဝဲဒၣ်လၢ အမဲရကၤနီၤ လၢအတံၤသကိးနီၤ ထံကီၢ်လၢအဂုၤအဂၤသ့ၣ်တဖၣ်န့ၣ်ဒီး ပာ်ဖျါထီၣ်ဝဲအတၢ်ပာ်သးနီၤ ဘၣ်ဃးဒီး Washington အတၢ်ဆၢတဲာ်လၢကဆှၢန့ၢ်ဝဲဒၣ် Ukraine လၢကျိချံတခါကိးဝဲဒၣ်မံၤလၢ cluster bomb နီၤ အဝဲဒၣ်မ့မ့ၢ်လၢ Biden ခီန့ၣ် တဲဝဲလၢ cluster bomb မ့ၢ်တၢ်လၢအရ့ဒိၣ်လၢ Ukraine အဂီၢ်ဒိၣ်မး ခီဖျိလၢခဲခါအံၤ တဲဝဲဒၣ် Ukraine အကျိချံပှၤသၣ်သ့ၣ်တဖၣ်လီၤစှၤဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီနီၤ တၢ်လၢ cluster bomb ယဆိကမိၣ်သးပှၤလၢ အလူၤဃုတၢ်ကစီၣ်သ့ၣ်တဖၣ်နီၤ ပှၤလၢအကဲဘၣ်အမဲရကၤသုးသ့ၣ်တဖၣ် ကသ့ၣ်ညါဝဲဒၣ်လီၤတံၢ်လီၤဆဲးလီၤ. ဘၣ်ထွဲဘၣ်ဃးလိာ်သးဒီး အဝဲဒၣ်ကျိတမျိုးအံၤနီၤ ကျိချံတမျိုးအံၤန့ၣ် ဝံၤဘျီန့ၣ် တၢ်ကစီၣ်ကွဲးဝဲဒၣ်တဲဝဲဖဲလါထီၣ် 7 သီဖဲအပူၤကွံာ်တနံၤ 9 သီလံနီၤ လၢအတဟါ အဝဲ အမဲရကၤ ဆၢတဲာ်ဝဲဒၣ် ဆၢတဲာ်ဝဲဒၣ်လၢကဆှၢဃီၤဝဲဒၣ် တၢ်စုကဝဲၤ ကိးဝဲဒၣ်အမံၤလၢ cluster bomb တခါအံၤန့ၣ် ကဆှၢဃီၤဝဲဒၣ်ဆူ Ukraine နီၤ ဒီး Biden နီၤ အမဲရကၤကီၢ်ခိၣ်န့ၣ် စံးဝဲဒၣ်လၢအဝဲအံၤမ့ၢ် တၢ်ဆၢတဲာ်နီၤ လၢအကီခဲဖးဒိၣ်တခါစ့ၢ်ကီးနီၤ ဘၣ်မနုၤအဃိသတးလဲၣ် ခီဖျိလၢတၢ်ဆၢတဲာ်တခါအံၤန့ၣ် တဲဝဲဒၣ်ဒုးသူၣ်တမံသးတမုာ်ဝဲဒၣ်ထံကီၢ်နီၤ လၢအကဲတမူတကိးဒီးအမဲရကၤ ဒ်အမ့ၢ်ဝဲဒၣ် UK နီၤ Canada, Spain သ့ၣ်တဖၣ်န့ၣ်လီၤ. ထံကီၢ်သ့ၣ်တဖၣ်န့ၣ်ဒီး တဲဝဲဟဲပာ်ဖျါထီၣ် အတၢ်ပာ်သးပျီပျီဖျါဖျါလီၤ လၢတထံၣ်ဃုာ်ဝဲဒၣ်ဒီးအမဲရကၤ အတၢ်ကူၣ်ထီၣ်ဖးလီၤလၢတၢ်တခီညါအံၤဘၣ် တဲဝဲဒ်န့ၣ်. ဝံၤဘျီန့ၣ် တၢ်ကစီၣ်ကွဲးဝဲဒၣ်တၢ်လၢ cluster bomb န့ၣ် ဘၣ်တၢ်တြီအီၤလၢထံကီၢ်လၢဟီၣ်ခိၣ်ချၢန့ၣ် အါန့ၢ်ဒံးကီၢ်အဘ့ၣ် 100 ဘၣ်မနုၤဃိလဲၣ် တဲဝဲဒၣ်တၢ်ကျိချံတခါအံၤန့ၣ် ဘၣ်တၢ်သူၣ်ဘၣ်အၢသးဘၣ်အၢ ဘၣ်တၢ်သူၣ်ဟ့သးဟ့အီၤနီၤ လၢဟီၣ်ခိၣ်ဒီတဖျၢၣ်န့ၣ် အမၤသးဒ်အံၤ တဲဝဲဒၣ်နီၤ ယိၤကွဲးဝဲ ปกติแล้วมันจะปลดปล่อยระเบิดขนาดเล็กกว่าที่สามารถเข่นฆ่าโดยไม่เลือกหน้า ในพื้นที่หนึ่งๆ เป็นบริเวณกว้าง ส่วนกระสุนลูกที่ไม่ระเบิดนั้นก็เสี่ยงก่ออันตรายเป็นเวลานานหลายทศวรรษหลังความขัดแย้งสิ้นสุดลง အဝဲတဲဝဲဒၣ်ဒ်အံၤနီၤ တဲဝဲဒၣ်လၢတၢ်လၢကျိချံ cluster bomb တခါအံၤန့ၣ် ဒုးကဲထီၣ်ဝဲဒၣ်တၢ်ကီတၢ်ခဲနီၤ ဆူပှၤကမျၢၢ်ထံဖိကီၢ်ဖိသ့ၣ်တဖၣ် အဂီၢ်ဒိၣ်မး ဘၣ်မနုၤအဃိသတးလဲၣ် တဲဝဲဒၣ်တၢ်လၢ cluster bomb တခါအံၤန့ၣ် အဝဲမၤသးဒ်သိးဒီးညၣ်ဒံၣ် ညၣ်မိၢ်ဒံၣ်လၢအယူၤလၢထံကျါန့ၣ် ဝံၤဘျီန့ၣ်ဒီး အဝဲဒၣ်ပျၢ်လီၤဝဲဒၣ်အဒံၣ်သ့ၣ်တဖၣ်န့ၣ် ပြးကလါန့ၣ် cluster bomb နာ်က့ မၤသးဒ်န့ၣ်စ့ၢ်ကီး ကဲဝဲဒၣ်ကျိချံဖးဒိၣ်တဖျၢၣ် ဖးဒိၣ် ဘၣ်တၢ်ခးကီးဒ်အဝဲ လီၤဝဲဒၣ်ဟးဂူာ်ကလာ်ထံကီၢ်န့ၣ်ဘျီန့ၣ် အဝဲပိၢ်ဖးထီၣ်လၢမူကပိာ်လိၤ ပိၢ်ဖးထီၣ်ဘျီန့ၣ်ဒီး အချံဖိဒ်သိးဒီးမ့ၣ်ပိၢ်စုကွံာ်သ့ၣ်တဖၣ်န့ၣ် လီၤတဲာ်ကဒီးဒၣ်လၢဟီၣ်ခိၣ်ဖျၢၣ်ခိၣ်န့ၣ် ကျူကျါကျူကျါကျူကျါ ပအိၣ်ဒီးဒ်န့ၣ် ကယါပာ်ကလးတဲဝဲဒၣ်ဒ်န့ၣ် အဃိန့ၣ် တဲဝဲဒၣ် ကျိချံတခါအံၤန့ၣ် အလီၤပျံၤခီဖျိလၢ တဲဝဲဒုးကဲထီၣ်တၢ်သံတၢ်ပှၢ်နီၤ တုၤမ့ၢ်လၢပိၢ်ဖးထီၣ်ဘျီန့ၣ် လီၤတဲာ်န့ၣ်ဒုး န control တန့ၢ်လၢၤဘၣ်နီၤ မ့ၢ်ကလီၤတဲာ်လၢမတၤတဂၤဒၢးခိၣ်လဲၣ် လီၤတဲာ်လၢမတၤတဂၤစံာ်ကျါပူၤလဲၣ်နီၤ လီၤတဲာ်လၢကျဲမုၢ်ခိၣ် လီၤတဲာ်ဖဲလဲၣ်ဒုးတဲတဘၣ်ဘၣ်နီၤ အီၣ်ဝဲဒၣ်အ area န့ၣ် လဲၤဒိၣ်မးတဲဝဲဒၣ်ဒ်န့ၣ် ဒီးတဲဝဲဒၣ်လၢကျိချံလၢအလီၤတဲာ်သ့ၣ်တဖၣ်န့ၣ် တနီၤနီၤန့ၣ် အတပိၢ်ထီၣ်ဘၣ်တဲဝဲဒ်န့ၣ် ခီဖျိလၢတပိၢ်ထီၣ်ဘးအဃိသတးန့ၣ် ဒုးကဲထီၣ်က့ၤဝဲဒၣ်တၢ်ကီတၢ်ခဲအနံၣ်လၢအဆံ ဒုးကဲထီၣ်တၢ်ကီတၢ်ခဲက့ၤအနံၣ်လၢအဆံ တၢ်လီၢ်ဝဲန့ၣ် တၢ်မုာ်တၢ်ခုၣ်ကဲထီၣ်လံ တၢ်ဒုးတၢ်ယၤမးတအိၣ်လၢၤဘၣ်. ဘၣ်ဆၣ်န့ၣ်ဒီး ခီဖျိလၢကျိချံသ့ၣ်တဖၣ် လၢအအိၣ်လီၤတဲာ်လၢဟီၣ်ခိၣ်ဖၢခိၣ်လၢအလီၤဘၢသ့ၣ်တဖၣ်န့ၣ်ဒီး ကဲထီၣ်က့ၤဝဲဒၣ်တၢ်ကီတၢ်ခဲနီၤ လၢပှၤကမျၢၢ်ပှၤသဝီဖိသ့ၣ်တဖၣ်အတၢ်အိၣ်တၢ်ဆိးနီၤ အတၢ်စံၣ်ထီၣ်စံၣ်လီၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤန့ၣ်နီၤ တဲဝဲဒၣ်လၢမ့ၢ်ဝဲဒၣ် ကျိချံတခါလၢတဘၣ်တၢ်ထံၣ်ဃုာ်ဘၣ် ဒီးနမ့ၢ်ဘၣ်ကွၢ်လၢအသဟီၣ်န့ၣ်ဒုး ယကွၢ်လၢ video ပူၤန့ၣ် တၢ်တခါန့ၣ်ဒုး ကြၢးလၢနကဘၣ်သူဒီးပှၤအၢပှၤသီဒ်သိးဒီး Russia လီၤ. ခးလီၤဝဲဒၣ်တထံၣ်န့ၣ် ဒ်သိးယတဲန့ၣ် ပအိးထီၣ်ဝဲဒၣ်လၢတၢ်ဖးဖီန့ၣ် ဝံၤဘျီန့ၣ် အချံဖိဆံးတဖျၢၣ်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 သ့ၣ်တဖၣ်န့ၣ် လီၤတဲာ်ကဒါလၢဟီၣ်ခိၣ်ဖျၢၣ်ခိၣ်န့ၣ် ပအိးထီၣ်ဒ်န့ၣ် တုၤတၢ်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 ကျါန့ၣ် တၢ်နခးလီၤဖဲတၢ်ဒိနီၤ နခးတထံၣ်န့ၣ် အမ့ၢ်အိၣ်မး နပျၢ်လီၤတထံၣ်န့ၣ် အဝဲတလၢ်လီၤဝဲဒၣ်အသးန့ၣ် ပှဲၤဝဲစံာ်ကျါဒီတဘ့ၣ်န့ၣ် အီၣ်သဟီၣ်လဲၢ်မး ဒီးပိၢ်ဖးသးဒီထီၣ်ထံၣ်န့ၣ် လိၣ်တဲလၢၤဘၣ်. နမ့ၢ်ခးလၢကျိဖးဒိၣ်ဃီဒီးအကလုာ်လၢဒီးလီၤတဲာ်ဝဲလီၤသွီဝဲဒၣ်ဖဲန့ၣ်တဆူန့ၣ် မ့မ့ၢ်လၢ cluster bomb န့ၣ် နပျၢ်ကီးတထံၣ်ဃီန့ၣ် Russia မ့ၢ်အိၣ်ခိးသူၣ်ဘၣ်ဖုးလၢသ့ၣ်ခီၣ်ထံးဝၣ်ခီၣ်ထံးလၢ တၢ်ကဆူးတၢ်ကတ့ၢ် area ဖဲန့ၣ်န့ၣ် ဖျိးလၢကၠီဃာ်ကလာ်နီၤ. အဃိသတးဒီးန့ၣ်ဒီး ထံကီၢ်လၢတထံၣ်ဃုာ်ဝဲဒၣ်ဘၣ်သ့ၣ်တဖၣ်န့ၣ် တဲဝဲဒၣ် လၢမ့ၢ်ကျိချံလၢအလီၤပျံၤဒိၣ်မးနီၤ ကျိချံညၣ်ဒံၣ်တခါအံၤ တဲဝဲဒၣ်ဒ်န့ၣ်. ဝံၤဘျီန့ၣ်ဒီး ကွဲးကဒီးဝဲဒၣ်ဒ်အံၤ အဝဲဒၣ်အမဲရကၤကီၢ်ခိၣ် Biden အဝဲပာ်ဖျါထီၣ်ဝဲဒၣ်ဒီး CNN ပှၤမၤတၢ်ကစီၣ်ဖဲလါထီၣ် 7 သီ 7 2023 န့ၣ် အဝဲဒၣ်ပာ်ဖျါထီၣ်ဝဲဒၣ်ဒီး အတမူတကိးထံကီၢ် တမူတကိးသ့ၣ်တဖၣ်လၢအတၢ်ဆၢတဲာ်တဘျီညါအံၤ တဲဝဲဒၣ်လၢသးကမၤစၢၤဝဲဒၣ် Ukraine လၢအဝဲသုးတၢ်လိၣ်လၢကျိချံပှၤသၣ်တဘျီညါအံၤ ပၣ်ဃုာ်စ့ၢ်ကီးဒီး cluster bomb န့ၣ် လီၤလၢဝဲဒၣ်လၢ dollar အကကွဲၢ်ဃိးကယၤန့ၣ်လီၤ. တၢ်တခါအံၤန့ၣ်ဒီး ယိၤတဲဝဲဒၣ် มีทั้งคุณทั้งโทษ အဘျုးအိၣ်ဒီးပတဲသ့က့ၤ လၢအလီၤဘၣ်ယိၣ်ဒီး အိၣ်ဃုာ်စ့ၢ်ကီး အဃိသတးဒီးန့ၣ် တၢ်ခဲလၢာ်ခဲဆ့န့ၣ်အိၣ်ခံကပၤ ဒ်သိးဒီး စ့ဖှံန့ၣ် အိၣ်ဒီးအမဲာ်ညါအိၣ်ဒီးအလီၢ်ခံ အဃိသတးဒီးန့ၣ် နမၤတဘၣ်ဘၣ် အတၢ်ဂ့ၤတၢ်ဝါတအိၣ်ယံၤ အတၢ်ကီတၢ်ခဲတအိၣ်စ့ၢ်ကီးန့ၣ်လီၤ. ဝံၤဘျီန့ၣ်ဒီး အဝဲအမဲရကၤကီၢ်ခိၣ်တဲဝဲဒၣ်လၢသး ဆိကမိၣ်ဘၣ်ဃးဒီးတၢ်ဂ့ၢ်တခါအံၤဖးယံာ်ညါ တမ့ၢ်လၢသးဆိကမိၣ်ထီၣ်တထံၣ်ဃီဒီးသးဆၢတဲာ်ဝံၤဘျီသးကဆှၢဃီန့ၣ် အဝဲဒၣ် Ukraine တပျၢ်ဃီတမ့ၢ်ဘၣ်. တဲဝဲဒၣ်သးသူတၢ်ဆၢကတီၢ်ဖးယံာ်ညါလၢသးကဆၢတဲာ်ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ ဒီးသးမ့ၢ်ဘၣ်ကွၢ်ကဒါက့ၤ Ukraine န့ၣ်ဒီး အအိၣ်မူဝဲဒၣ်သ့န့ၣ် ခီဖျိလၢ ကျိချံပှၤသၣ်လၢဘၣ်တၢ်ဆှၢန့ၢ်အီၤလီၤ တဲဝဲဒၣ်ဒ်န့ၣ် အဃိသတးန့ၣ်ဒီး ပထံၣ်ဘၣ်လၢတၢ်တခါန့ၣ်တမ့ၢ်မး ပထံၣ်ဘၣ်လၢ Ukraine အကီၢ်ခိၣ်န့ၣ် ဃ့ထီၣ်တၢ်မၤစၢၤ ကျိချံပှၤသၣ်န့ၣ် တလီၢ်လီၢ်တလီၢ်လီၢ်လီၤ. ဒီးကီၢ်လၢ Europe တကပၤသနာ်က့ဒီး ဆှၢန့ၢ်အသုဝဲသ့ၣ်တဖၣ်လီၤ. တနီၤနီၤထံဖိကီၢ်ဖိကကွၢ်ရၣ် တဲဝဲဒၣ်နကစၢ်ကိးမးန့ၣ် နအီၣ်မ့ၤတဘၣ်ကိးပူၤဘၣ် နလဲၤမၤစၢၤဒီးနမါဖိသၣ်ဖိတဂၤလဲၤလိာ်နီၤ တနီၤတကအုကကွၢ်ထီၣ်ကကန့ၣ်အိၣ်လံ. အဃိသတးဒီးန့ၣ်ဒီး မၤတဘၣ်ဘၣ်. အမဲရကၤကီၢ်ခိၣ်တဲဝဲဒၣ်လၢသးဆိကမိၣ်တၢ်ဂ့ၢ်တခါအံၤဖးယံာ်ညါလံ. သးကွၢ်လၢ Ukraine ဒီး အကျိချံပှၤသၣ်သ့ၣ်တဖၣ်ဒီး လီၤဆံးလီၤစှၤဒိၣ်မးအဃိန့ၣ်ဒီး သးဆၢတဲာ်ညီ သးကမၤဝံၤမၤတဲာ်န့ၢ်ကီးညီလၢ တၢ်ဖိပြံတခါအံၤထံၣ် ဝံၤဘျီန့ၣ် အဝဲဒၣ်အမဲရကၤကီၢ်ခိၣ်အတၢ်ဆၢတဲာ်တဘျီညါအံၤ တၢ်ကစီၣ်တဲဝဲဒၣ်လၢဘၣ်တၢ် ပဲာ်ထံနီၤဖးအီၤရးမးနီၤ လီၤဆီဒၣ်တၢ်ပှၤခွဲးယာ်ဂ့ၢ်ဝီ တၢ်ကရၢကရိသ့ၣ်တဖၣ်န့ၣ် ပှၤတထံၣ်ဃုာ်ဝဲဒၣ်ဘၣ် တဲဝဲဒၣ်လၢ cluster bomb ကျိချံညၣ်ဒံၣ်တခါအံၤ မ့ၢ်တၢ်လီၤပျံၤလီၤဖုးလၢပှၤသဝီဖိသ့ၣ်တဖၣ်အတၢ်အိၣ်မူအဂီၢ်စဲးနီၢ်ကလာ်လီၤ တဲဝဲ. ဒ်သိးယတဲဖဲပူၤကွံာ်န့ၣ် တဲဝဲဒၣ်တၢ်ဒုးတၢ်ယၤဝံၤအနံၣ်လၢအဆံလံန့ၣ် နကျိချံသ့ၣ်တဖၣ်န့ၣ် လၢအတပိၢ်ဒံးဘၣ်န့ၣ် ကဲထီၣ်က့ၤဝဲဒၣ်တၢ်လီၤပျံၤလီၤဖုးက့ၤလၢတၢ်လီၢ်ခံ မၤဝ့ၤမၤဝီၤ ပှၤလဲၤယီၢ်ဘၣ် ပှၤလဲၤမၤဘူးဘၣ် ကအုထီၣ်တဖျၢၣ်ထွဲတဂၤခံဂၤလံ ကအုထီၣ်တဖျၢၣ်ထွဲတဂၤခံဂၤလံ အဝဲဒၣ်ဘၣ်ယိၣ်ဝဲဒၣ်ဒ်န့ၣ် ပှၤခွဲးယာ်ဂ့ၢ်ဝီသ့ၣ်တဖၣ်အတၢ်ပာ်ဖျါစံးဝဲဒၣ်ဒ်န့ၣ်န့ၣ်လီၤ. ဒီးဖဲမဟါတနံၤ 8 သီန့ၣ် ထံကီၢ် လၢအကဲဒီးတမူတကိးဒီးအမဲရကၤသ့ၣ်တဖၣ်န့ၣ်ဒီး ပာ်ဖျါဒၣ်တၢ်ထံၣ်လိၤလိၤလီၤ တဲဝဲဒၣ်လၢပတထံၣ်ဃုာ်ဒီးအမဲရကၤအတၢ်ဆၢတဲာ်တဘျီညါအံၤဘၣ်. ပကလဲၤကွၢ်ဆိလၢအဝဲ UK United Kingdom အကီၢ်ခိၣ် Rishi Sunak အဝဲတဲဝဲဒၣ်ဒ်အံၤ တဲဝဲဒၣ်ပဝဲဒၣ် UK ကီၢ်န့ၣ် ဒီးကီၢ် အဂၤ 123 ဘ့ၣ် ပအိၣ်ဒီးတၢ်စဲးထိလီၤဃာ် ဘၣ်ဃးဒီးတၢ်တြီဝဲဒၣ်တၢ်သူကျိချံညၣ်ဒံၣ် cluster bomb တခါအံၤ တဲဝဲ ပတထံၣ်ဃုာ်အီၤလၢကဘၣ်တၢ်သူအီၤဘၣ်. အဝဲန့ၣ်ဒီးလၢ UK ကဲ လဲၤကဒါက့ၤလၢ Spain, Spain Margarita Robles အဝဲကဲဝဲဒၣ် defense အဝဲၤကျိၤခိၣ်လၢ Spain အကီၢ်စံးဝဲဒၣ်ဒီး ပှၤမၤတၢ်ကစီၣ်န့ၣ် တဲဝဲဒၣ်လၢအဝဲအထံအကီၢ်န့ၣ်ဒီး အိၣ်ဒီးတၢ်ဂုာ်ကျဲးစၢးဆူၣ်ဆူၣ်ကၠီၤကၠီၤ ဆူၣ်မဲာ်ကဲကျါလီၤ. တဲဝဲဒၣ်တၢ်စုကဝဲၤဒီးမ့ၣ်ပိၢ်တခါအံၤန့ၣ် တဲဝဲတကြၢးဘၣ်လၢတၢ်ကဆှၢဃီၤဆူ Ukraine အကီၢ်ဘၣ်, ပတမၤ cluster bomb ဘၣ်, တၢ်တြီဒီသဒၢလီၤက့ၤနီၢ်ကစၢ်သးလၢအဘၣ်တၢ်သိၣ်တၢ်သီလၢ Ukraine အဂီၢ်န့ၣ်ဒီး တဲဝဲဒၣ်လၢပထံၣ်လၢအကျဲအိၣ်ဒံးလၢအဂုၤအဂၤသ့ၣ်တဖၣ်န့ၣ် ဒီဒူၣ်ဒံး, အခီပညီဂ့ၤန့ၢ်ဒံးလၢနကဆှၢဃီၤန့ၢ်အီၤ လၢကျိချံလၢအလီၤပျံၤလီၤဖုး ကျိချံညၣ်ဒံၣ်တခါအံၤ တဲဝဲဒၣ် ကျဲလၢအဂုၤအဂၤန့ၣ် အိၣ်ဒံးဒီဒူၣ်ဒံးန့ၣ်လီၤ. အဝဲန့ၣ် Spain ကဲ လဲၤကွၢ်ကဒါက့ၤလၢ Canada ဒီး Canada နာ်က့ပှၢ်လၢပှၤကျါက့ၤ အဝဲတဲဝဲဒၣ်ဒ်အံၤ, ပဝဲဒၣ် Canada ပဒိၣ်န့ၣ် တုၤမ့ၢ်လၢပနၢ်ဟူဘၣ် တၢ်ကစီၣ်တခါအံၤ တၢ်ဂ့ၢ်တခါအံၤဘျီ ပှၤပအိၣ်ဒီးတၢ်ဘၣ်ယိၣ်ဘၣ်ဘီရၤမး တဲဝဲဒၣ်ဒ်န့ၣ်. ဘၣ်မနုၤဃိသတးလဲၣ် တဲဝဲဒၣ်ကျိချံတခါအံၤန့ၣ်ဒီး ကကဲထီၣ်တၢ်ကီတၢ်ခဲ လၢပှၤပိာ်မုၣ်လၢပှၤဖိဒံဖိသၣ်သ့ၣ်တဖၣ်အဂီၢ်, ဘၣ်မနုၤဃိသတးလဲၣ် တဲဝဲကျိချံသ့ၣ်တဖၣ်လၢအလီၤတဲာ်တနီၤန့ၣ် တမၤတၢ်ဘၣ်, တပိၢ်ထီၣ်ဘၣ်, ဒီးကအိၣ်လီၤတဲာ်ဝဲဒၣ်လၢဟီၣ်ခိၣ်ဖျၢၣ်ခိၣ်န့ၣ် အနံၣ်လၢအဆံသ့ၣ်တဖၣ်အဆံ, အဃိသတးဒီးန့ၣ် တဲဝဲဒၣ် ပဝဲဒၣ် Canada ကီၢ်အံၤန့ၣ် ပထံၣ်ဃုာ်ဒီး တၢ်အၢၣ်လီၤအီလီၤ လၢကီၢ်အဂၤ 123 ဘ့ၣ် လၢတြီသကိးဝဲဒၣ်တၢ်သူ cluster bomb တခါအံၤန့ၣ်လီၤ. အဝဲန့ၣ်ဒီးတဲဝဲဒၣ်ဒ်န့ၣ်, ဝံၤဘျီန့ၣ်ဒီး တဲဝဲဒၣ်အမဲရကၤ, Ukraine ဒီး Russia န့ၣ် တဲဝဲကီၢ်သၢဘ့ၣ်အံၤဒုး ပမ့ၢ်ဘၣ်ကွၢ်ကဒါက့ၤအသုဝဲန့ၣ်တ မၤတၢ်အၢၣ်လီၤလၢကတြီဝဲဒၣ် cluster bomb ဘၣ်, တမၤတၢ်အၢၣ်လီၤဘၣ် အဃိသတးဒီး အခီပညီယဆိကမိၣ်အမဲရကၤဒုးသ့ၣ်ညါဝဲဒၣ်မး, မ့ၢ်မၤတၢ်အၢၣ်လီၤန့ၣ်ဒုး ကကဲထီၣ်တၢ်ကီတၢ်ခဲလၢအဂီၢ်, ဆှၢန့ၢ် Ukraine တသ့ဘၣ် အဃိသတးန့ၣ်ဒီး ယဆိကမိၣ်သးလၢညါလံၤလံၤလံ, တမ့ၢ်လၢ Biden ဘၣ်, လၢအမဲရကၤကီၢ်ခိၣ်လၢအပူၤကွံာ်ပူၤကွံာ်လံ ယဆိကမိၣ်သးလၢထံၣ်ဝဲဒၣ်တၢ်တခါအံၤ, မ့ၢ်စဲးထီၣ်လီၤဒုး ကကဲက့ၤဝဲဒၣ်ပျံၤစၢဃာ်တဘိအဃိသတးဒီးန့ၣ် အဝဲတမၤဝဲဒၣ်ဘၣ်န့ၣ်လီၤ. ဝံၤဘျီန့ၣ်ဒီးလၢ Germany, လၢ Germany ခီန့ၣ် အဝဲဒၣ်မ့ၢ်ကီၢ်တဘ့ၣ် လၢအဝဲစဲးထီၣ်လီၤစ့ၢ်ကီး ဘၣ်ဃးဒီးတၢ်တြီတၢ်သူ cluster bomb တခါအံၤ, အဝဲတဲဝဲဒၣ်ဒ်အံၤ แม้พวกเขาจะไม่จัดหาอาวุธดังกล่าวแก่ยูเครน တဲဝဲဒၣ်မ့မ့ၢ်လၢသးဝဲ သးထံသးကီၢ်န့ၣ် လၢ Germany မ့ၢ်နီၤ တဲဝဲဒၣ်ဝဲဒၣ်ပထံပကီၢ်န့ၣ်ဒုး ပတဟးဃုန့ၢ် Ukraine အတၢ်စုကဝဲၤလၢကျိညၣ်ဒံၣ်တခါအံၤဘၣ် တဲဝဲဒၣ် ဘၣ်ဆၣ်သနာ်က့ တဲဝဲဒၣ်လၢသးနၢ်ပၢၢ် အမဲရကၤအတၢ်ဆၢတဲာ်တဘျီညါအံၤ ဒီးသးနာ်သပှၢ်ပှၢ်လၢအမဲရကၤပတံၤသကိးအံၤန့ၣ် တဆၢတဲာ်မူသူနါစံၣ်နါစိၤတၢ်ဘၣ် တဲဝဲဒၣ်ဒ်န့ၣ်. ဒီးမ့ၢ်တဲလိၤလိၤ Germany တဲဒၣ်ခါဒီး လၢကီၢ်သၢဘ့ၣ်လွံၢ်ဘ့ၣ်အကျါန့ၣ်ဒီး အလိၤနၢ်ကတၢၢ်လီၤ. အလိၤနၢ်ကတၢၢ်လီၤ. တဲဝဲဒၣ်လၢသးနာ်သပှၢ်ပှၢ်လၢအမဲရကၤတဆၢတဲာ်နါစံၣ်နါစိၤတၢ်ဘၣ်. အဝဲန့ၣ် Germany အပှၤထံကီၢ်ပှၤကတိၤတၢ်ပၢပာ်ဖျါထီၣ်ဝဲဒၣ်ဒီးပှၤမၤတၢ်ကစီၣ်ဖဲ Berlin အဝ့ၢ်ခိၣ်န့ၣ်လီၤ. လၢအကတၢၢ်ဘျီန့ၣ်ဒီး အဝဲဒၣ်လၢ Ukraine တကပၤခီန့ၣ်ဒီး တဲဝဲသးအၢၣ်လီၤအီလီၤ လီၤတံၢ်လီၤဆဲးလီၤ တဲဝဲဒၣ် တံတံ Biden ဖုဧါ ကိးလၢတံဧါသ့လီၤ. တၢ်လၢပှၤကညီနကိး မ့ၢ်ကိးဘီၣ်လီၤတစဲးဖိမး သးကနၣ်ဝဲမုာ်တစဲးမး နကိးလၢဖုအါတက့ၢ် ပှၤတနီၤတူၢ်လိာ်ဝဲဒၣ်တန့ၢ်ဘၣ်. မ့ၢ်ကိးလၢကၠီန့ၣ် ကနၣ်ဝဲမုာ်ဂ့ၤစဲးဖိနီၤ. အဃိသတးဒီးန့ၣ် တဲဝဲဒၣ် Ukraine အပဒိၣ်န့ၣ်ဒုး တဲဝဲဒၣ်လၢပအၢၣ်လီၤအီလီၤတပှၢ်ကတၢၢ်လီၤ. တဲဝဲဒၣ်လၢ cluster bomb ကျိညၣ်ဒံၣ်တခါအံၤန့ၣ် ပတသူအီၤလၢဝ့ၢ်ပူၤဘၣ်. ပကသူအီၤထဲတၢ်လီၢ်လၢတၢ်ပျီပူၤ လၢပဒုၣ်ပဒါအိၣ်အလီၢ်န့ၣ်လီၤ. ပကမၤကၣ်က့ၤပဒုၣ်ပဒါဒီးကျိချံညၣ်ဒံၣ်တခါအံၤ ကွၢ်ကွၢ်ထံၣ် အိၣ်လၢတၢ်ဖးလၢ်န့ၣ်ဒုး တ တၢ်မ့ၢ်လီၤတဲာ်ဘၣ်ခိၣ်န့ၣ်ဒုး ကဘၣ်ဂဲၤကလံၣ်ပၣ်ကဝံၤတဲဝဲ, မ့ၢ်တစံၣ်ဘ့ၣ်ဆ့ဘၣ်ဒုး ကဘၣ်စံၣ်ဝဲဒၣ်ကၤဖျီၣ်ခံကီးဆ့ကၤန့ၣ်ဒုးန့ၣ်, အခီပညီန့ၣ်ဒုး ထံၣ်ဃုာ်ဝဲဒၣ်ဃဲးဃဲးလီၤ. အမဲရကၤမ့ၢ်ဟ့ၣ်အီၤတၢ် pressure တခါန့ၣ်ဒုး ဘၣ်ယသူၣ်ဘၣ်ယသးဂ့ၤမး တဲဝဲဒၣ်ဒ်န့ၣ် ဒီးဝံၤဘျီန့ၣ်ဒီး အတၢ်အၢၣ်လီၤန့ၣ်အိၣ်တထံၣ်ဒံး, Zelensky န့ၣ် အဝဲ Ukraine အကီၢ်ခိၣ်န့ၣ် အဝဲတဲဝဲဒၣ်သးအၢၣ်လီၤ လၢကျိချံတခါအံၤ သးတလဲၤသူအီၤလၢ Russia အကီၢ်ပူၤဘၣ် တဲဝဲဒၣ်ဒ်န့ၣ် တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်လီၤ. ဘၣ်ဆၣ်သနာ်က့ ပမ့ၢ်ဘၣ်ကွၢ်ကဒါက့ၤဖဲအပူၤကွံာ်န့ၣ် Russia သူဝဲဒၣ်တၢ်စုကဝဲၤတခါလီၤဂာ်ဘၣ်ယၤတၢ်တခါအံၤလဲၣ်, တပျ့ၤဝဲဒၣ်လၢ Ukraine အဝ့ၢ်ပူၤနီၢ်ဆိ, ဝ့ၢ်ဖဲလဲၣ်ဖဲလဲၣ် ယတန့ၢ်လၢၤဘၣ် ခးဝဲဒၣ်ဝံၤဘျီန့ၣ် ပှၤလီၤတဲာ်ဝဲဒၣ်ထံန့ၣ် ကျါန့ၣ် အမ့ၢ်တဲတၢ်ကတိၤလၢာ်လၢာ်န့ၣ် Russia လီၤ မ့ၢ်ပှၤလၢအစးထီၣ်ဆိအဂဲၤဆိ ကျိချံပှၤတၢ်တခါအံၤ ဒ်ကဲထီၣ်တၢ်ဟးဂူာ်ဟးဂီၤလၢ Ukraine အခူအဝ့ၢ်ရးမး အဃိသတးန့ၣ် ယဆိကမိၣ်သးလၢ Ukraine အစုမ့ၢ်တပျးလဲၤခးလီၤဝဲဒၣ်ဒီး အဖျၢၣ် 500, 600 ဒီး ယဆိကမိၣ်သးလၢကကဲလီၤသးက့လီၤ လၢ Russia ကီၢ်ပူၤန့ၣ်, နမၤယၤယမၤနၤလီၤ မၤတဘၣ်ဘၣ်ခွါစုတပျး, တပျးတထံၣ်ဒီးဖျၢၣ်အါတစဲးဖိ, မ့မ့ၢ်ကန့ၣ်န့ၣ် မ့မ့ၢ်လၢယဲယတၢ်ထံၣ်န့ၣ်ဒီး အကြၢးလိာ်သးမး တၢ်အဝဲဘၣ်တၢ်မၤဆိအီၤဃဲးဃဲးလံဒီး ဘၣ်တၢ်မၤအီၤဃဲးဃဲးလံဒီး ကမၤကၣ်ကဒါက့ၤဝဲတနီၤန့ၣ်ဒုး จะเป็นอะไรไป ယိၤတဲဝဲဒၣ်, နမၤပှၤဃဲးဃဲးလံဒီး ပှၤမၤကဒါက့ၤနၤနီၤ အဖျၢၣ် 10, 20 ဒီး ကနိးကစုာ်တဂ့ၤ အ့န့တဂ့ၤအီၤ, မ့မ့ၢ်တၢ်တမံၤမံၤန့ၣ်ဒီး ယပျဲနထိယၤတဘျုးထံၣ်လံ, နထိယၤယခိၣ်တဆ့နၢ်တဆ့ ယတူၢ်လဲၤလူလီၤ တပျၢ်ညါ ယချုးကဒါက့ၤနၤဒီး ယကထိကနၣ်က့ၤနၤ အ့န့တၢ်နီတထံၣ်တဂ့ၤ, မ့ၢ်တဲလၢမုၢ်ဆ့ၣ်မုၢ်ဂီၤတၢ်ကတိၤမၤသးဒ်န့ၣ်, ယမ့ၢ်တဲထီၣ်တၢ်ကစီၣ်န့ၣ် ဝံၣ်သိထီၣ်ကဒီးလံ, ယဆိကမိၣ်ယကမၤဖဲန့ၣ် အမံးနံး 10 လီၤ, အအံၤ 16 ပနံးဘျဲၣ် 17 ပနံးကတုၤလီၤ, OK, ယဆိကမိၣ်သးလၢယကဝံၤတူာ်မၤကတၢၢ်က့ၤဆိပာ်စၢၤအီၤတတဲအံၤလီၤ, စံးဘျုးစံးဖှိၣ်ဘၣ်ဒီပုၢ်ဒီဝဲၢ် လၢအဝဲကွၢ်ယတၢ်ကစီၣ်သ့ၣ်တဖၣ် လီၤဆီဒၣ်တၢ်လၢ YouTube ပူၤသ့ၣ်တဖၣ်, ဟဲကွၢ်ဃီၤဝဲဒၣ် ဒီးဟဲ comment စၢၤယၤ, ဟဲဟ့ၣ်ဂံၢ်ဟ့ၣ်ဘါယၤ, အဃိသတးဒီးန့ၣ်ဒီး တနီၤနီၤန့ၣ် ဟဲ comment တၢ်ယဖးယနံၤကမှံ ကမှံကလးလီၤ ဘၣ်ယသူၣ်ဘၣ်ယသးမုာ်ဂ့ၤမး, စံးဘျုးစံးဖှိၣ်ဘၣ်သုဒိၣ်မး ဒီးတနီၤနီၤန့ၣ် ဟဲ comment တၢ်ထီဘိလီၤ. အဃိသတးဒီးန့ၣ်ဒီး တၢ်ဘျုးဒိၣ်မးလီၤ. ဘၣ်မနုၤအဃိသတးလဲၣ် ပှၤလၢအဟဲ comment တၢ်ထီဘိန့ၣ် ပမ့ၢ်တဲတၢ်ကတိၤလၢာ်လၢာ်န့ၣ် ပှၤသ့ၣ်တဖၣ်န့ၣ် မ့ၢ်ပှၤလၢအကွၢ်ယၤစဲးနီၣ်လီၤ. အမ့ၢ်တကွၢ်ယၤဘၣ် တဟဲ comment တၢ်ဘၣ် ပှၤဒူၣ်န့ၣ် ကကွၢ်တလၢဝဲဒၣ် အိးထီၣ် 2 မံးနံး 3 မံးနံး ဆီဟးထီၣ်ကွံာ် လဲၤကွၢ်လၢပှၤဂၤ ကကန့ၣ်အလဲၤသးသ့လီၤ. အဃိသတးဒီးပှၤသ့ၣ်တဖၣ်ဟဲ comment ယၤန့ၣ် ယကပာ်လၢ big fan ပှၤသ့ၣ်တဖၣ်န့ၣ် ပှၤကွၢ်တၢ်စဲးနီၣ် အဃိသတးဒီးန့ၣ် စံးဘျုးစံးဖှိၣ်ဘၣ်သုဒိၣ်မးန့ၣ်လီၤ. ကဲ မၤကတၢၢ်ဆိပာ်စၢၤထဲအံၤလီၤ. တၢ်ဘျုး.